အိၣ်ဆူၣ်အိၣ်ချ့ကိးဂၤဒဲးနီၤ, တၢ်တဘျီအံၤမ့ၢ် တၢ်မၤက့ၤအသးလၢပပှၤကလုာ်ဖိ ကညီဖိကျါလၢကနၢ်တပၢၢ်လၢၤဘၣ်. နာ်က့ပှၤလၢအတဲဝဲကျါဒ်သုဆိကမိၣ်ကနၢ်ပၢၢ်ဝဲတနီၤမး, ယဲဒ်ဒီး ယကတဲလဲၣ်ဒီးယတနၢ်ပၢၢ်လၢၤဘၣ်နီၤ. အဃိန့ၣ်မုၢ်မဆါတနံၤတၢ်မၤသးလၢပပှၤကလုာ်ပှၤကညီဖိကျါနီၤ. အဃိန့ၣ်ဒ်လဲၣ်ဂ့ၤဒ်လဲၣ် ပကနၣ်အီၤလၢ သရၣ်တူၢ်နၢ်တဲဝဲနီၤ, ယကိးအီၤလၢသရၣ်တူၢ်နၢ်လီၤ. ဘၣ်မနုၤဃိလဲၣ်, အဝဲ ပှၤသုးက့ယဲၢ်မုၢ်, ပှၤသုးက့ယဲၢ်မုၢ်ကိးအီၤလၢ သရၣ်တူၢ်နၢ်, တဲဝဲဒၣ်တၢ်နၢ်တူၢ်အဃိန့ၣ် သးမ့ၢ်တိလၢတီၤသးကဖီအီၣ်ဝံၤအသးအနၢ်နီၤ. အဃိန့ၣ် ယဲကိးလၢသရၣ်တူၢ်နၢ်, ယဒ်လဲၣ်လီၤဒီး ပကလဲၤဒီးပကနၣ်ကိးဘၣ်နီၤ, မ့ၢ်ဖုၣ်ထီၣ်လၢတဲတသ့ဘၣ်နာ်က့, တၢ်ဆၢကတီၢ်မ့ၢ်ထီတလဲဒီး ယကမၤဖုၣ်လီၤနီၤ. Okay နီၤ, ကဲပကလဲၤကနၣ်ကိးသရၣ်တူၢ်နၢ် အတၢ်ထံၣ်တၢ်ပဲာ်ထံနီၤဖးနီၤ, ပကနၣ်ကိးနီၤ. ဒ်အမ့ၢ်ထံကီၢ်သီခါ မ့ၢ်အဝဲ BGF န့ၣ် ပယီၤထူယၤ, ပယီၤထူခိၣ်ကျၢၢ် အိၣ်လၢဂ့ၤ ဟါလၢဂ့ၤ, လၢဂ့ၤကိးဂၤဒဲးနီၤ, ဆိကမိၣ်သးလၢ တဲဂ့ၤဂီၤလၢဂ့ၤ ဟါလၢဂ့ၤမုာ်လၢၤဘၣ်ဒီး ပဝဲတဂီၤဂီၤဒီးနၢ်ဟူတၢ်တဂ့ၤဘၣ်လဲၤလဲၤ လီၤသးလဲၤလဲၤမးနီၤ, အဃိဒီးတဂီၤညါအံၤကတဲဒီးစဲးဖိ, တဲဒၣ်ဒုး ဘၣ်မၤစှၤလီၤစ့လီၤနီၤ, တၢ်ကစီၣ်လီၤစှၤတနီၤမးနီၤ, ခါနီၤယအဲၣ်ဒိးတဲပၠးသု အခါအံၤန့ၣ်နီၤ တၢ်ဂ့ၢ်ကဲထီၣ်သးလၢသုးက့လွံၢ်မးနီၤ, တၢ်ကဲထီၣ်သးလၢသုးက့လွံၢ်န့ၣ် အဲၣ်ဒိးလၢကညီဖိလၢသုးက့လွံၢ်တဖၣ် ဒီးလၢကညီကီၢ်သူလ့ၤဒီဘ့ၣ်ညါ, ကီၢ်သူလ့ၤဒီတဘ့ၣ်ညါ ဘၣ်ပလီၢ်သူၣ်ပလီၢ်သး, အဝဲ ယဲယတဲတၢ်လိၤလိၤလီၤမးနီၤ, ပှၤကဲဒိၣ်ကဲထီမ့ၢ်ဂ့ၤ ပှၤဖှီၣ်ဖိယာ်ဖိမ့ၢ်ဂ့ၤန့ၣ် ပကဲပှၤကညီတကလုာ်လီၤ. ပှၤကညီဒ်သိးသိးအဃိန့ၣ်ဒီး ပအဲၣ်ဒိးလၢပကဘၣ် တၢ်ထဲသိးတုၤသိး မ့ၢ်ဧါ, ပနၢ်ဟူဘၣ်တနီၤနီၤန့ၣ် ကၢ်သိးလၢကရၢမိၢ်ပှၢ်န့ၣ် မၤနၢၤကမျၢၢ်ထၢ တၢ်ကိၢ်တၢ်သွဲအမနုၤန့ၣ်နီၤ, အဃိန့ၣ်ဒီး ကရၢန့ၣ် အိၣ်ထီၣ်တဖုဖုခံဖုဖုလီၤဒီး ကဲဝဲဒ်သိးပှၢ်ပူၤတပှၢ် အိၣ်ဒီးဘီၣ်သိၣ်ခံဒုမး, အိၣ်ဒီးဘီၣ်သိၣ်ခံဒုဘျီဒီး တညီဘၣ်. အဃိန့ၣ် တမံၤမံၤန့ၣ်နီၤ အဝဲ ဘၣ်စံးဘျုးစံးဖှိၣ်ဝဲဒၣ် အဝဲဒၣ်သုးခိၣ်တနီၤမးနီၤ, သုးခိၣ်လၢကလံၤကျါ, ဒ်သိးသုးခိၣ်မူရၤ, သုးခိၣ် ကရၢဟံရိနီၤ, တိတဲ အဝဲဒၣ် ပှၤတဖၣ်အံၤန့ၣ် ပဆိကမိၣ်သးလၢပိာ်ကျိၤပိာ်ကျဲဘၣ်မးနီၤ, ပိာ်ကျိၤဘၣ်ဒီး တၢ်ပူၤလၢက့ၣ်တဖၣ်န့ၣ် ပဘၣ်ဂီၤနီၣ်လဲၤလၢက့ၣ်လီၤ. ထွံၣ်မိၢ်တၢ်ထၢဒီးအီၣ်ဘၣ်တၢ်ဃံလီၤ. အဃိန့ၣ်ဒီး အဝဲ ပကွၢ်လၢမ့ၢ်ပှၤရဲၣ်န့ၣ် အီသံးဆူၣ်ဧါ, အဝဲ သုးခိၣ် SK ရဲၣ်န့ၣ် ပှၤအီသံးဆူၣ်ဧါ, အဝဲသ့ၣ်န့ၣ်တဲကွ့တဲကွီတၢ်ဆူၣ်မးန့ၣ်ဧါနီၤ. အဃိန့ၣ်ဒီး အဃိန့ၣ် တၢ်ပူၤက့ၣ်န့ၣ် ဘၣ်ဂီၤနီၣ်လဲၤလၢက့ၣ်လီၤ. အဃိန့ၣ် ဘၣ်တဲလိာ်သးတၢ်တမၤကန့ၣ်, မ့ၢ်ဧါ, ပှၤလၢပတတဲလိာ်သးဘၣ်, ပှၤလၢအတဲတၢ်တဘူၣ်ဘၣ်ရၢ်ဒီးအိၣ်ဝဲဃိဒိန့ၣ် မ့ၢ်ဧါ. အဃိန့ၣ်ဒီး အဝဲစံးဘျုးစံးဖှိၣ်က့ၤ ပှၤလၢအတဲဒ်ဘ့လိာ်သးကန့ၣ်မးနီၤ. အဃိန့ၣ် ခီပညီန့ၣ် တၢ်မၤဒ်အံၤ တၢ်တဲဒ်အံၤန့ၣ် တမ့ၢ်တၢ်လၢအမုာ်ဘၣ်. ပှၤတဟ့ၣ်ပှၤစ့ဘၣ်, ပဘၣ်အီၣ်မ့ၤမ့ၤအီၤဒီး ပဘၣ်ပှ့ၤလၢကစၢ်စ့ ပကစၢ်ဘၣ်အီၣ်မ့ၤ ပဂံၢ်လၢာ် တဲတၢ်သ့ၣ်န့ၣ်ဂံၢ်လၢာ်လီၤ. သုသ့ၣ်ညါ ဆိကမိၣ်တဲတၢ်န့ၣ်ဂံၢ်တလၢာ်ဘၣ်, ဘၣ်အီၣ်မ့ၤအီထံဒံး. အဃိန့ၣ် တဂီၤညါအံၤ အဲၣ်ဒိးတဲသုလၢ ပတဲတၢ်ကစီၣ် ပဘၣ်ကွၢ်တၢ်ကကနးနးလၢ ကရၢကိးဖုဒဲးန့ၣ် ပှၤတဲအီၤကဘၣ်န့ၣ် ပှၤပဲာ်ထံနီၤဖးအီၤဘၣ်သ့ၣ်, DKBA, BGF, PC, KTLA, KNU ပှၤတဲအီၤဘၣ်န့ၣ်ကိးဖုဒဲးလီၤ. ပှၤတဖုလၢပှၤတဲအီၤမ့ၢ်တန့ၢ်ဘၣ်န့ၣ် ပှၤတဖၣ်န့ၣ်မ့ၢ်လၢအတပိာ်ကျိၤဘၣ်လီၤ. DKBA မ့ၢ်ထွံၣ်ခီၣ်သီခါ မ့ၢ် အဝဲ BGF န့ၣ် ပယီၤထွံၣ်ဧါ, ပယီၤထွံၣ်ခိၣ်ကျၢၢ်ဧါ, ဒ်သိးပတၢ်ပဲာ်ထံနီၤဖးန့ၣ်တဲအီၤ ကဘၣ်န့ၣ်, ခဲအံၤလီၤဆီဒၣ်တၢ်လၢ KTLA တဒူၣ်န့ၣ်နီၤ, KTLA န့ၣ် ပှၤမ့ၢ်တဲအီၤန့ၣ် အဝဲကနၣ်တမုာ်ဘၣ်. အခါအံၤန့ၣ် KTLA န့ၣ် ကညီဖိကဒဲကဒဲလီၤ. ပတဲဆါလိာ်သးန့ၣ် မၤသးအံၤ ကိးညါကဲမး, ပှၤကညီဖိတဲလိာ်သးကဒဲကဒဲယါအံၤ အ့ၣ်လိာ်သးဖဲကြၢးလီၤ. ပှၤကညီကဒဲကဒဲန့ၣ် လၢညါပယီၤဖိ ပယီၤတနီၤအိၣ်လၢ USA ပယီၤပဲာ်ထံနီၤဖးဘၣ်ဖုး KTLA ကဲဖိ, ပှ့ၤထီၣ်ပယီၤလဲၤလိာ်ဒံးဧါန့ၣ်, အတဲဝဲဒၣ်လၢ ပှၤကညီဖိအတၢ်ဂ့ၢ်န့ၣ် ပှၤကညီဖိကယၢ်ကစ့လီၤ. ပယီၤ အခါအံၤ ပယီၤတၢ်ကစီၣ်မတၤရၢ်တနၢ်ဟူလၢတဲလၢၤဘၣ်, တကတဲဃုာ် KTLA လၢၤဘၣ်. တကးဒံးဘၣ်န့ၣ် အခါအံၤန့ၣ် ကၢ်သိးလၢ န Radio Karen မးန့ၣ် တၢ်ကဲထီၣ်သးမးတတဲလၢၤဘၣ်. မ့ၢ်တဲဝဲ မ့ၢ်တဲထီၣ်ဝဲဒၣ်လၢ KTLA တၢ်ဂ့ၢ်န့ၣ် တဲဝဲဒၣ်လၢ တၢ်ကစီၣ်ဝဲ မ့ၢ်အီၤလဲၤအတၢ်ကစီၣ်, ပယီၤတၢ်ကစီၣ်တဲဝဲဒ်န့ၣ်. အဃိန့ၣ် တၢ်ကစီၣ်ကဲထီၣ်သးသုးက့လွံၢ် ယက့ၤဝဲနုာ်ကနၢ်ဟူဖဲ အဝဲ Radio Karen န့ၣ် တထံၣ်နၢ်ဟူလၢၤဘၣ်. အဃိန့ၣ်ဒီး ပှၤ တဒူၣ်အံၤန့ၣ် ယၤနာ်က့ ယတလဲၤတဲဃုာ်အီၤတမုာ်လၢၤဘၣ်. တဲဃုာ်တမုာ်ဘၣ်ဒီး အိၣ်ဝဲ ပှၤလၢအတဲဃုာ်တၢ်မုာ်ကတၢၢ်ဒိၣ်ကတၢၢ်န့ၣ် အိၣ်ဝဲနတိတဲာ်န့ၣ် မ့ၢ်ဧါ. အခဲအံၤအဲၣ်ဒိးသံကွၢ်လၢကညီဒီတကလုာ်မ့ၢ်နီၤကဲ ကညီဒီတကလုာ်လၢကီၢ်ပူၤကီၢ်ချၢခဲလၢာ် ပှၤဖီၣ်စုကဝဲၤတဖီၣ်စုကဝဲၤန့ၣ် သုဃုသမံသမိးလီၤသုသးန့ၣ် သုတၢ်သ့ၣ်ညါဒ်သိး ထဲသိးန့ၣ် ထဲသိးဒီးတိတဲာ်အိၣ်ဧါ. သုထီၣ်ကၠိတီၤထီဂ့ၤတီၤဖုၣ်ဂ့ၤန့ၣ် သုတၢ်သ့ၣ်ညါထဲသိးတိတဲာ်အိၣ်ဧါ. အခါအံၤန့ၣ် ယတဲဒၣ်အံၤန့ၣ် လၢဃုာ်လၢ တၢ်အိၣ်ဖှိၣ်သရၣ်လၢသီဘူၣ်သီခါခဲလၢာ်ခဲဆ့, လၢဃုာ်လၢတၢ်အိၣ်ဖှိၣ်သရၣ်သီဘူၣ်သီခါ, နာ်က့ဒီး တဲခဲလၢာ်က့ဘၣ်တနီၤလီၤ. မ့ၢ်တဲခဲလၢာ်ဒီးကဘၣ်သီခါခဲလၢာ်, မ့ၢ်တဲခဲလၢာ်ဒီးကဘၣ်တၢ်အိၣ်ဖှိၣ်သရၣ်ခဲလၢာ်. အဃိန့ၣ် တၢ်လၢသီခါဒီးတၢ်အိၣ်ဖှိၣ်သရၣ်တနီၤန့ၣ် အဝဲဒၣ်လူၤဘၣ်ဝဲဒၣ်ထံဖိကီၢ်ဖိကမျၢၢ်အသးဒီး အဝဲတၢ်အိၣ်ဖှိၣ်ဖိအသး, တၢ်အိၣ်ဖှိၣ်ဖိတနီၤန့ၣ် အသးစံၣ်လၢ BGF, တၢ်အိၣ်ဖှိၣ်ဖိတနီၤ သးစံၣ်လၢ KNU, တၢ်အိၣ်ဖှိၣ်ဖိတနီၤန့ၣ် သးစံၣ်လၢ KTLA န့ၣ် အဝဲကဲလၢ သရၣ်ဘျီန့ၣ်ဧါ, အပျဲၢ်မ့ၢ်တဲအီၤန့ၣ် အဝဲဟးတဲပိာ်အပျဲၢ်ခံဂၤန့ၣ် သရၣ်ယၤနအိၣ်နီၤ, တဲဝဲဒၣ်လၢကရၢမိၢ်ပှၢ်န့ၣ် ရၣ်ပိာ်ကျိၤဘၣ်, သရၣ်တဲဒၣ်ယၤန့ၣ်အိၣ်, သီခါနာ်က့တဲယၤန့ၣ်အိၣ်, တတဲဒၣ်ခဲလၢာ်ဘၣ်မး, တမံၤဂ့ၤတမံၤဂ့ၤန့ၣ် ယအဲၣ်ဒိးတဲလၢသုတဘၣ်ထိၣ်သးလၢပှၤနီတဂၤတဂ့ၤ, လဲၤထိၣ်သးဖဲသုးခိၣ်တိတဲာ်န့ၣ်, သုးက့လွံၢ်န့ၣ် ပှၤသုးက့လွံၢ်ခဲလၢာ်န့ၣ်, သုးက့လွံၢ်ခဲလၢာ်န့ၣ် တိတဲာ်န့ၣ် အတဲလီၤတၢ်မ့ၢ်တဘၣ်ဘၣ်န့ၣ် ဟဲကွဲးလီၤဖဲတိတဲာ်န့ၣ်, တိတဲာ်န့ၣ် အတဲလီၤတဘၣ်ဘၣ်န့ၣ် တဲလီၤတထံၣ်. အဃိန့ၣ် ပကနၣ်ဃီၤကဒါခဲအံၤန့ၣ် ပှၤလၢအမၤလိဘၣ်တၢ်လၢသုးက့လွံၢ်တနီၤန့ၣ်နီၤ, ပှၤလၢအမၤလိဘၣ်တၢ်သ့ၣ်တဖၣ်န့ၣ် မၤလိဘၣ်တၢ်ဂ့ၤ တမၤလိတၢ်ဘၣ်ဂ့ၤန့ၣ် အတဲဒၣ်ဒ်သိးသိးလဲၤလဲၤနၤဝဲန့ၣ်မး, တဲဒၣ်ဒ်သိးသိးလဲၤလဲၤလီၤ. အဃိန့ၣ် လၢတိတဲာ်တဂၤအံၤန့ၣ် အဝဲဟဲထီၣ်အိၣ်လၢကီၢ်ချၢဒီးန့ၣ် အတၢ် အဝဲအသကဲးပဝးလၢ သုးက့လွံၢ်အသကဲးပဝးသ့ၣ်တဖၣ်န့ၣ် တအိၣ်လၢၤဘၣ်. အိၣ်ထီၣ်ဝဲလၢ USA အတၢ်အိၣ်သး အဝဲကျဲးစၢးတဲဝဲ, ကျဲးစၢးတဲဝဲလၢအဂ့ၤကတၢၢ်လံ. ပှၤသုးက့လွံၢ်ဒီတဘ့ၣ်န့ၣ် တိတဲာ်တဂ့ၤဘၣ်န့ၣ် ယဆိကမိၣ်န့ၣ် ကအိၣ်ဒၣ်လၢ ပှၤတကလီၢ်န့ၣ် တိတဲာ်တဂ့ၤဘၣ်န့ၣ် ကအိၣ်ဒၣ်ခံကလးလဲၣ်. တိတဲာ်အကျၢၤပျုၤဘၣ်တဂ့ၤဘၣ်န့ၣ် ကအိၣ်ခံကလးလီၤ. လၢအဂၤကၠိန့ၣ် ပှၤကထံၣ်လၢတိတဲာ်ဂ့ၤလီၤ. အဃိဒီးတမ့ၢ်လၢမ့ၢ်အီၤထီၣ်ဘၣ်, တၢ်စံးတၢ်ကတိၤန့ၣ်ဒီး ပတဲလၢ ပတဲလီၤ. အဃိန့ၣ် န KTLA ဧါ မ့ၢ် KNLA ဧါ တဲဝဲဒၣ်မၤစၢၤ ပှၤလၢအအဲၣ်ဘၣ် KTLA KNLA ယဲသုးက့လွံၢ်ဒ်တကျၢၤအါဘၣ်, နာ်က့ဒီး ပှၤသုးက့လွံၢ်လၢအဝဲကရၢမိၢ်ပှၢ်အပျဲၢ်တဖၣ်ဒီး အတမီၤကၠိတၢ် ယတထံၣ်ဟဲထီၣ်မီၤကၠိယၤနီတဂၤက့ဘၣ်မး. ပှၤသုးက့လွံၢ်လၢ ကရၢမိၢ်ပှၢ်အပှၤန့ၣ် အကမီၤကၠိတၢ်ဒ်သိးထူၣ်န့ၣ် ယတထံၣ်ကရီတၢ်ဘၣ်, တထံၣ်ဘၣ်မး. အဝဲဒၣ် မ့ၢ်လၢ KTLA တပၤဟီဒီး သုတယာ်ဘၣ်တဂီၢ် ပတဲထဲန့ၣ်လီၤ. ကရၢမိၢ်ပှၢ်ခဲလၢာ်ဟီၣ်ကီၢ်သူလ့ၤဒီဘ့ၣ်န့ၣ် အတမီၤကၠိကရီတၢ်ဘၣ်. အဃိန့ၣ် အခါအံၤန့ၣ် တၢ်ကစီၣ်ဟးထီၣ်ဒ်သိး Radio Karen တဧါ, နုာ်လီၤတဲဝဲဒၣ်လၢ BGF ကါအံၤကါနုာ်န့ၣ်မ့ၢ်ဧါ, နီၢ်နီၢ်န့ၣ် တၢ်လၢ Radio Karen န့ၣ် BGF မ့ၢ်ဂ့ၤ KTLA မ့ၢ်ဂ့ၤ ကရၢလီၤဖးန့ၣ် တၢ်ကစီၣ်န့ၣ် တဘၣ်ဖၢလီၤဝဲလၢအပူၤနီတခါဘၣ်. BGF တၢ်ကစီၣ်န့ၣ်ပၢလီၤတဂ့ၤ, KTLA တၢ်ကစီၣ်တလိၣ်ပၢဘၣ်, ပၢလီၤ KNLA အတၢ်လီၤ ကရၢမိၢ်ပှၢ်တၢ်တၢ်တဖၣ်န့ၣ်ပၢလီၤတဂ့ၤ. အခါအံၤန့ၣ် လၢ BGF တၢ်န့ၣ် အဝဲလဲၤတဲလီၤဝဲ KTLA အတၢ်ဒီးအပၢလီၤဝဲတဘူၣ်လၢၤဘၣ်. KTLA အီၤ မ့ၢ်ပၢလီၤတၢ်ကိးလၢပယီၤတၢ်ကစီၣ်ဒီး တဲ အဃိန့ၣ် ခဲအံၤန့ၣ် BGF အတၢ်ဂ့ၢ်မ့ၢ်ဧါ, သုကနၣ်ဝဲမ့ၢ်ထံ, သုကနၣ်မ့ၢ်ထံ ယတဲကသုတၢ်အံၤ တၢ်လၢ KNU လီၤ KTLA ဒီးပယီၤတဖၣ်န့ၣ် မ့ၢ်ဒၣ်တၢ်တမံၤဃီလီၤ. တၢ်လၢလါစိၤ ကိးဒၣ်လါစိၤတကပၤန့ၣ် လၢထးခီန့ၣ်သၢလါစိၤန့ၣ် အဝဲဒၣ် မြောက်ပိုင်းမဟာမိတ် ထီၣ်တန့ၢ်ဒံးဘၣ်, ထီၣ်လီၤထီၣ်ဆၢကတီၢ်န့ၣ် တဝီဝဲန့ၣ် မတၤတဂၤဟဲနုာ်လီၤလဲၣ်, ဝၤဟဲနုာ်လီၤ, ဝၤတၢ်ဖှဲၣ်ဟဲနုာ်လီၤ တဲဝဲဒၣ်နီၤ, ဝၤ, တၢ်လၢဝၤဒီး BGF န့ၣ် တမံၤဃီလီၤ. တၢ်လၢဝၤန့ၣ် ပယီၤအလဲၣ်ကဲၤထီၣ်လီၤ, ဝၤန့ၣ် ခီပညီန့ၣ် တၢ်မ့ၢ်မံၤမံၤန့ၣ် ဝၤန့ၣ် ဘၣ်နုာ်လီၤ မၤခုၣ်မၤဂီၤတၢ်ဒ်သိးကမျၢၢ်သုစံၣ်တဂ့ၤ, ဝၤနုာ်လီၤဖဲလါစိၤတတံၢ်ဒံးဧါန့ၣ်, အအံၤန့ၣ် မြဝတီ န့ၣ် မတၤနုာ်လီၤလဲၣ် BGF နုာ်လီၤ. အဃိန့ၣ် ပယီၤန့ၣ် အဃိန့ၣ် စံၣ်လီၤဘၣ်ဘၢ စံၣ်ထီၣ်ဘၣ်ကါလီၤ. နအိၣ်လၢ KNU ဒီးပယီၤကျါလီၤ, နအိၣ်လၢ KTLA ကျါဒီးပယီၤကျါလီၤ, နအိၣ်လၢမ့ၢ်အီၤလဲၣ်ကျါဒီး နစံၣ်ပယီၤဖဲလဲၣ်စံၣ်န့ၣ် နကတုၤတၢ်ဒီးဖဲပယီၤလီၤ. နစံၣ်တပူၤဘၣ်. ပှၤလၢအစံၣ်လၢကီၢ်သူလ့ၤအပူၤန့ၣ် ကီၢ်ပယီၤပူၤန့ၣ် အိၣ်ဒၣ်လၢပယီၤပူၤလီၤ. အတစံၣ်လၢ မ့ၢ်စံၣ်လၢယိၤကီၢ်န့ၣ်ဒီး ကပူၤတစဲးဖိဒီး မ့ၢ်စံၣ်လၢကီၢ်ချၢ မ့မ့ၢ်နစံၣ်ဝဲကီၢ်သူလ့ၤအကျါဖဲန့ၣ်န့ၣ် အမ့ၢ်တၢ်ပယီၤကျါလီၤ. အဃိန့ၣ်ဒီး အဲၣ်ဒိးတဲပၠးသု ပှၤလၢအကံၣ်ကဲသုးသ့ၣ်တဖၣ်နီၤ ခဲဖဲ ယကဘၣ်ပာ်ထီၣ်တၢ်ဂီၤစဲးဖိ တၢ်ဂီၤလၢအဝဲဒၣ်တခါနီၤ. အဝဲတၢ်ဂီၤတခါအံၤနီၤ, ပှၤလၢအကံၣ်ပလဲၤသုးဘၣ်တဖၣ်န့ၣ် တဲဝဲဒၣ် ပျဲနုာ်လီၤလၢ BGF အါမးနီၤ, လဲၤလၢ BGF န့ၣ် လဲၤဒၣ်ဝဲ, တမ့ၢ်ဧါ, အလဲၤဖဲန့ၣ်အီၤဒီးကဲထီၣ်ဝဲ, မ့ၢ်တဲလၢတၢ်ကတၢၢ်န့ၣ် အလဲၤဖဲန့ၣ်အီၤကဲဝဲဒၣ်ပယီၤထွံၣ် ပှၤလၢအလဲၤကဲ BGF အကျါန့ၣ် အကဲပယီၤထွံၣ်လီၤ. အတကဲပယီၤထွံၣ်ဘၣ်ဒီး အကဲ KNU ထွံၣ်လီၤ. နကအိၣ်ဖဲန့ၣ်ဒီး နကဘၣ်ကဲဝဲကမျၢၢ်အထွံၣ်လီၤမး, ကဘၣ်ကဟုကယာ်ထံဖိကီၢ်ဖိကမျၢၢ်လီၤ. အဃိန့ၣ် ယအဲၣ်ဒိးတဲသုလၢ ပှၤလၢအဘၣ်သးမံလၢတၢ်ကဲကျါဒီး ဘၣ်သးပှၤကညီတဂၤဂ့ၤတဂၤဂ့ၤ, ကညီဖိဂ့ၤ ပယီၤဖိဂ့ၤ မ့ၢ်ဘၣ်သးအိၣ်လၢတၢ်ကဲကျါန့ၣ် လဲၤအိၣ်လၢတၢ်ကဲကျါဒီးခးအီၣ်ထိၣ်မံၤဆီမံၤန့ၣ် လဲၤနုာ်လီၤလၢ KTLA အကျါန့ၣ်, လၢ KTLA အကျါ ဒီးပှၤလၢအမ့ၢ်ဘၣ်သးဘူၣ်တၢ်ဘါသီခါဆူၣ်ဆူၣ် ဘါသီခါလဲၤလိာ်န့ၣ် လဲၤလၢဘိးဘံၣ်ကျါ လၢဘၣ်သးဘါတၢ်လဲၤလိာ်န့ၣ် လဲၤလၢဘိးဘံၣ်ကျါ, ဒီးမ့ၢ်ဘၣ်သးလၢခးအီၣ်ထိၣ်မံၤဆီမံၤန့ၣ် လဲၤလၢ KTLA အကျါ, ဒီးပှၤလၢအဘၣ်သးအီၣ်လၢဝ့ၢ်ပူၤ ဒီးကွၢ်ထွဲထံဖိကီၢ်ဖိကမျၢၢ်န့ၣ် လဲၤအိၣ်လၢ BGF အကျါန့ၣ် အဝဲန့ၣ်ယတဲဒ်န့ၣ်. အဃိဒီးတၢ်လၢ KTLA ဒီး ပတဲအီၤတသ့လၢၤဘၣ်မးနီၤ, ပတဲအီၤတဘူၣ်လၢၤဘၣ်, တဲအီၤသ့လၢၤဘၣ်. ဘၣ်မနုၤဃိလဲၣ် လၢပယီၤအတၢ်ကစီၣ်သ့ၣ်တဖၣ် KTLA အတၢ်သ့ၣ်တဖၣ်န့ၣ် ပှၤတတဲအီၤလၢၤဘၣ်. ဘၣ်မနုၤဃိလဲၣ် ပှၤမ့ၢ်တဲဒီးဂဲၤပျုၢ်အဃိန့ၣ်, ဒီးအဃိန့ၣ်ဒီး အဝဲကညီဒီကလုာ်ကညီဖိကဒဲကဒဲ အ့ၣ်လိာ်သးလၢ KTLA အကျါန့ၣ်သ့ဒံး, အဝဲဒၣ် ပှၤကညီဖိဂဲၤပျုၢ်ဖဲကြၢးလီၤတၢ်ပှၤကညီကဒဲ, ပယီၤအတၢ်ကစီၣ်န့ၣ် KTLA န့ၣ် တပၢလီၤလၢၤဘၣ်မး. အဃိန့ၣ်ဒီး ခဲအံၤ လၢ Radio Karen န့ၣ် အဝဲတပၢလီၤဝဲ KTLA အတၢ်ကစီၣ်တနုာ်လီၤအါလၢၤဘၣ်မး, ခဲလၢာ်ခဲဆ့ကနုာ်ဒီးကနုာ်တသ့ၣ်ညါဘၣ်. တမံၤမံၤဝဲဒီး တၢ်ဃူတၢ်ဖိးဒီးပှၤတဲလီၤ, ပှၤတဲလၢဃူဖိးနာ်က့ အဃူဖိးသ့လၢၤဘၣ်, ဂီၤလၢအဂ့ၤဟါလၢအဂ့ၤ အဂီၤတကဲလၢၤဘၣ်. အဃိန့ၣ် ခဲအံၤ ပစံးဘျုးဘၣ်က့ၤဝဲဒၣ်လၢ Radio အဝဲ Karen Hero ဒီးအဝဲဒၣ် သုးခိၣ်မူရၤ တိတဲာ် SKO ပှၤတဖၣ်အံၤဒီး အဝဲတၢ်ပူၤလၢအက့ၣ်သ့ၣ်တဖၣ် ပဘၣ်ဂီၤနီၣ်လဲၤလၢအက့ၣ်လီၤ. အဃိန့ၣ်ဒီး အဝဲသ့ၣ်သ့ၣ်တဖၣ်အံၤ မ့ၢ်အကအိၣ်မူဂ့ၤဝဲထဲလဲၣ်ဒီး လၢအီသံးအီဂၤန့ၣ် ဝဲကမူဒံးဝဲတုၤဖဲလဲၣ်ဒီး ကွၢ်ကွၢ် မ့မ့ၢ်ယဲဒီး ယမၤတပ့ၢ်အါလၢၤဘၣ်. အဃိန့ၣ်ဒီး အအံၤပစံးဘျုးဘၣ်က့ၤလၢပဖုဆံပျိဝါ အဝဲတသီၣ်လၢၤဘၣ်, အဝဲအိၣ်က့ၤလၢအလီၢ်လံနီၤ. တၢ်ကစီၣ်အိၣ်ဘှံးအိၣ်သါဝဲတနီၤအဃိန့ၣ်ဒီး မ့ၢ်သီၣ်ဒီးကဘံဘူအဃိန့ၣ်ဒီး ယၤနာ်က့ယမၤတပ့ၢ်လၢၤဘၣ်နီၤ. ယမ့ၢ်တဲနာ်က့ဒီးဘၣ်ဒီး တၢ်လၢ KTLA တခါဒီးကဘၣ်ပတုာ်လီၤ ပ့ၢ်လၢၤဘၣ်နီၤ. တၢ်ကရၢကရိဒီး ယကတဲလီၤတၢ်ဒံး, မ့ၢ်လၢ KTLA တခါဒီး ယကပတုာ်ကဲး, ယကယါကဒါက့ၤလၢ အဝဲ ကရၢလၢဂၤတဖၣ်, တုၤလၢကရၢတဖၣ်န့ၣ် ပတဲအီၤမ့ၢ်တအဲၣ်လၢၤဘၣ်ဘျီဒီး ပကဘၣ်ပတုာ်ကဒီး, မ့ၢ်ဧါ. အဃိန့ၣ် အခါအံၤ ပှၤလၢဖီၣ်ဂၢၢ်ထံကျၢၤကဒါဒီး မ့ၢ်ဝဲဒၣ်ဒိၣ်ကတၢၢ်ဒီး ပသုးခိၣ်တိတဲာ်လီၤ. တၢ်ဝဲန့ၣ်ဒီး ပဆိကမိၣ်သးလၢအဝဲ ပာ်လီၤတၢ်စုကဝဲၤဘျီဘျီလံ ပှၤဝဲဂဲၤပျုၢ်ထီၣ်ကဒါက့ၤဒီး ကိညါစဲးဖိ, ပကဘၣ်ဘါထုကဖၣ်န့ၢ်က့ၤလၢတိတဲာ်အဂီၢ်လီၤ. ယံာ်ယံာ်ဒီးအဝဲကသံဖုး ပကနၢ်ဟူဘၣ်တၢ်ကစီၣ်လၢၤဘၣ်. အဃိန့ၣ် ပှဲၤလီၤနီတဂီၤညါအံၤ သုမ့ၢ်ဘၣ်သးလၢမံလၢတၢ်ကဲကျါန့ၣ် လဲၤလၢ KTLA ကျါန့ၣ် ဒီးသုမ့ၢ်ဘၣ်သးဘါတၢ်ဆူၣ်န့ၣ် လဲၤလၢ အဝဲဘိးဘံၣ်ကျါ ဒီး သုမ့ၢ်ဘၣ်သးအိၣ်ဝဲဒၣ်ဒ်သိးသုးတဖုသုးအမူးအနီၢ်န့ၣ် လဲၤလၢ KNU အကျါန့ၣ်.